ဟ့, ကနၣ်လၢအံၤ. တၢ်တဲအီၤပှၤဂ့ၢ်, တဖျါလၢအမၤဘၣ်ဒိပှၤဂၤဘၣ်. မ့ၢ်အနီၢ်ကီၢ်ဧါ. နလဲၤခီဖျိဘၣ် ပှၤတဂၤဂၤတဲအီၤနဂ့ၢ်လၢနလီၢ်ခံဧါ. နမ့ၢ်လဲၤခီဖျိဘၣ်ဒ်န့ၣ်န့ၣ် နကသ့ၣ်ညါ. တၢ်တဲအီၤပှၤဂ့ၢ်န့ၣ် မၤဘၣ်ဒိပှၤဂၤ. လၢလံာ်စီဆှံအပူၤ ကတိၤဒိ ဆၢဒိၣ် 12 အဆၢဖိ 18 န့ၣ် တဲဝဲလၢ တၢ်ကတိၤတနီၤန့ၣ် လီၤဃာ်ဒ်နးအူဘီအူဆဲးတၢ်. ဒ်သိးနတၢ်ကတိၤတကဲထီၣ်ဒ်သိးနးအူဘီအူဆဲးတၢ်တဂ့ၤအဂီၢ် နမၤကသ့ဒ်လဲၣ်. ဘၣ်ဆၣ်ပတတဲပှၤဂ့ၢ်နီတစဲးဘၣ်ဒီး ပကအိၣ်ဒ်န့ၣ်ဧါ. ဖဲဖံလံးပံးအဆၢဒိၣ် 2 အဆၢဖိ 4 န့ၣ် လံာ်စီဆှံပာ်ဖျါဝဲလၢ ပကဘၣ်ဆိကမိၣ်န့ၢ်တၢ်လၢပှၤဂၤအဂီၢ်. အဃိတၢ်တဲပှၤဂ့ၢ်န့ၣ် မ့ၢ်တၢ်လၢပမၤညီနုၢ်တခါ. ဘၣ်ဆၣ်ပတၢ်ကတိၤတဖၣ် လဲၤလၢတဂ့ၤတကပၤန့ၣ်ညီညီ, ဒီးမၤဘၣ်ဒိပှၤဂၤအမံၤလၤသၣ်ကပီၤသ့. ဒ်သိးအသုတကဲထီၣ်ဒ်န့ၣ်အဂီၢ် နကဘၣ်မၤတၢ်မနုၤလဲၣ်. အဒိ ဖဲပတဲသကိးတၢ်အခါ တၢ်တဲဆဲးအဲၣ်ပှၤဂၤ မ့တမ့ၢ်ပှၤဂ့ၢ်လၢအတဂ့ၤမ့ၢ်ပၣ်ဃုာ်န့ၣ် ပတၢ်တဲသကိးအံၤလဲၤလၢတဂ့ၤတကပၤန့ၣ် တဘၣ်စဲးတဲလဲၤတဂ့ၤ, ဆီတလဲကွံာ်တၢ်ဂ့ၢ်တၢ်ကျိၤ. နကဘၣ်မၤဒ်န့ၣ်တဘျီဃီ. နကဘၣ်ဟံးန့ၢ်မူဒါ. နတမ့ၢ်ပှၤလၢအစးထီၣ်တဲတၢ်ကစီၣ်လၢအတမ့ၢ်တတီသနာ်က့, ခီဖျိလၢနတဲဘၣ်ပှၤဂၤတဆီအဃိ, လၢခံနကတူၢ်ဘၣ်လၢနအိၣ်ဒီးတၢ်ကမၣ်. အဃိနမ့ၢ်မၤထွဲလံာ်စီဆှံအတၢ်ဟ့ၣ်ကူၣ်လၢ 1 သ့းစၤလနံ 4:11 လၢအတဲဝဲလၢ မၤဘၣ်ထွဲလိာ်သုသးဒီးပှၤဂၤတၢ်ဂ့ၢ်တဂ့ၤန့ၣ်, နဟးဆှဲးတၢ်အိၣ်သးလၢအလီၤသးအုးကန့ၢ်ဝဲ. တချုးလၢနစးထီၣ်တဲပှၤဂၤအဂ့ၢ်ဒံးဘၣ်န့ၣ်, သံကွၢ်လီၤနသးလၢ ယသ့ၣ်ညါတၢ်ဂ့ၢ်လီၤတံၢ်လီၤဆဲးဧါ. ယမ့ၢ်ဟးတဲပှၤဂၤန့ၣ် ကမၤဟးဂီၤအဝဲအမံၤဧါ, ဒီးကမၤဟးဂီၤဃုာ်ဒီးယမံၤဧါ. သ့ၣ်နီၣ်ထီၣ်လၢဖဲနတဲသကိးတၢ်အခါ ပှၤဂၤအဂ့ၢ်လၢတဂ့ၤမ့ၢ်ပၣ်န့ၣ်, ပတုာ်ကွံာ်အီၤတဘျီဃီ. နမ့ၢ်မၤဒ်န့ၣ်န့ၣ်, နၤဒီးပှၤဂၤစ့ၢ်ကီးကသးခု.